ဝၤဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသးအဒိတၢ်ဂ့ၢ်ကိးဂၤကိးဂၤနီၤ. တနၤညါအံၤ ယဟဲတဲလီၤတၢ်ကစီၣ်စဲးပူၤနီၤ, တၢ်ကစီၣ်ကိၢ်ကိၢ်လၢၤလၢၤနီၤ, ယတဲဘၣ်အိၣ်သံဘၣ်နီၤ, ဘၣ်ဆၣ်လီၤဒီးအဝဲ ဖိဒိၣ်မုၣ်ဖိဂၤန့ၣ် အရၣ်ထီၣ်ဝဲဒ်နီၤ, ဘၣ်တဲကျၢၤဘၣ်ဝဲဒ်သိးလၢအဝဲပှၤကညီအိၣ်လၢ အဝဲကၠိဒိနီၤ ကျုတုၤနီၤ, ဒီးအဝဲနဖူ မ့ၢ်ဝံၤဒီး ကီးတရံးနီၤ ကီၢ်ကလ့ၢ်နီၤ, ပှၤကညီအိၣ်ဖဲန့ၣ်န့ၣ် စဲညါန့ၣ် မၢပလီၢ်သးမး, အဝဲဒ်သိးလၢအဝဲတၢ်ကဲထီၣ်သး မ့ၢ်တနၤညါယၤ မ့ၢ်လၢဂီၤန့ၣ် ပတဲတဘၣ်ဘၣ်နီၤ, ပှၤမၢ ဒ်သိးလၢပှၤဟံၣ် ပှၤကညီဖိန့ၣ် ပှၤဒူတဝီဖိန့ၣ် မၢသုးဝဲသးအခါအံၤခါလီၤနီၤ, မ့ၢ်တ့မ့ၢ်ဘၣ်န့ၣ် သုးဝဲသးဃီနီၤ, တၢ်ဒုးဒုးဘၣ်ဒီးကကဲထီၣ်တပှၢ်တၢၢ်လီၤနီၤ, တယံာ်လၢၤဘၣ်, ခါဆူညါဒ်သိးလၢအဝဲ အတၢ်တချုးလီၤဒံးဘၣ်သ့ၣ်ညါဘၣ်နီၤ, တၢ်ကကဲထီၣ်သးပှၢ်တၢၢ်လီၤ, အဝဲန့ၣ် အနီၢ်ကီၢ်ကၢ်လီၤနီၤ. ဘၣ်ဆၣ်ဒီးဒ်သိးလၢအဝဲ ပှၤကညီသုးဖိအိၣ်ခိးလၢပှဲၤလံ, ပယီၤဒုးဟဲထီၣ်လံနီၤ, ဟဲထီၣ်တုၤထီၣ်လၢအဝဲကၠိဒိန့ၣ် တတဲလီၤနီၤ, အဝဲကလဲၤထီၣ်ဖဲလဲၣ်ပာ်လဲၣ် ဖဲလဲၣ်ပာ်လဲၣ်ဒုး ပတသ့ၣ်ညါယံၤဘၣ်နီၤ, မ့ၢ်ကလဲၤထီၣ်ဖဲလဲၣ်ပာ်လဲၣ်ဒီးအခါဒုး ပှၤအိၣ်ခိးလီၤဝဲခိၣ်လၢပှဲၤလံ. ဘၣ်ဆၣ်ဒီးပယီၤသုးန့ၣ် ဟဲထီၣ် အတိခိၣ်န့ၣ် ဟဲထီၣ်ဝဲဒ်သိးလၢအဝဲ ကါန့ၣ်ခံခိၣ်နီၤ, ကါခံခိၣ်န့ၣ် အဝဲတခိၣ်န့ၣ် အဝဲဘၣ်ဒီးသုးနီၣ်ဂံၢ်န့ၣ် ကအိၣ် 60 နီၤ, ခံခိၣ်ဒီးဘၣ်အိၣ် 100 ဘျဲၣ်ဘျဲၣ်နီၤ, မ့ၢ်ဟဲထီၣ်အမဲာ်ညါခံခိၣ်ဒုးဒီး ပှၤပံးတံၢ်ဝဲလံနီၤ, ပှၤပံးတံၢ်အထံဆးလံနီၤ, အဝဲက့ၤလီၤတ့လီၤဘၣ်နီၤ, ဝံၤဘျီန့ၣ်ဒီး ဟဲထီၣ်ဒီးအဝဲ အဝဲတၢ်ကၢ်ကါနီၤ, တၢ်ကၢ်ကါဒ်သိးလၢအဝဲ မီၢ်တကါခးကျိဖးဒိၣ်ကျါနီၤ, ခွံဘ့ၣ်, ဝံၤဘျီန့ၣ် အက့ၤလီၤက့ၤတဘ့ၣ်နီၤ, အက့ၤလီၤတဘ့ၣ်န့ၣ် ဒ်သိးလၢနၢ်ဟူဘၣ် အဝဲ တၢ်အိၣ်သးတက့ၤဝဲခိၣ်ဃိဧါသ့ၣ်ညါ မ့ၢ်ကလဲၤယၤတဘၣ်က့ၤဘၣ်နီၤ, အက့ၤလီၤလံနီၤ, က့ၤလီၤတဘ့ၣ်, ဝံၤဘျီဒီးအဝဲ အဟဲထီၣ်ကၠီၤဝဲဒီးကျိဖးဒိၣ်နီၤ, ကျိဖးဒိၣ်လၢ ကျိဖးဒိၣ်ဖးလံန့ၣ် ပကတဲနီၤ, ကခးလီၤပီၢ်တၢ်န့ၣ်နီၤ, ကျိဖးဒိၣ်န့ၣ်ခံခိၣ်နီၤ, အဟဲထီၣ်ကၠီၤဝဲန့ၣ် အဝဲန့ၣ် ထံဆးလီၤနီၤ, အိၣ်ခိးကွၢ်လၢဝဲ အကဟဲထီၣ်ဖဲလဲၣ်ပာ်လဲၣ်နီၤ, ပှၤအိၣ်ခိးလီၤလၢပှဲၤလံနီၤ, ဒ်သိးလၢဒီး ဗိုလ်ချုပ် သဲသုမ့ၢ်ဒၣ်နီၤ, ဝဲမ့ၢ်ဒၣ် KNA ခံမ့ၢ်ဒၣ် အဖွဲ့အစည်း လၢန့ၣ် ခိးလၢာ်လံနီၤ, ဝံၤဘျီဒီးကဟဲထီၣ်လၢဝဲဒ်သိးလၢ တၢ်မၤခိၣ်နီၤ, ဒ်သိးလၢအဝဲသုးက့နွံတဖၣ်နာ်က့ ပှၤအိၣ်ခိးလီၤဖုလၢပှၤအိးထီၣ်န့ၣ်နီတဂၤနီၤ, မ့ၢ်ဟဲထီၣ်န့ၣ် ကခးတတဲနီၤ, ထံဆးလီၤဝဲန့ၣ်, မ့ၢ်ဟဲထီၣ်တုၤလီၤဖဲလဲၣ်လိၣ်လဲၣ်ဒုး အိၣ်ဖးလီၤန့ၣ်နီၤ. အဝဲဒုး တၢ်ဒုးဒုးကကဲထီၣ်ထံဆးလံတမူတကိးသ့ၣ်နီၤ, ဘၣ်ဆၣ်ဒီး ကီးတရံးနီၤ ကိးတလၢ်နီၤ ကီးတရံးဒီးအဝဲနဖူ ဒီးကၠိဒိအဘၢၣ်စၢၤအဝဲ တၢ်တတီၤန့ၣ်လီၤ စးထီၣ်ကကဲထီၣ်ဆူတၢ်တတီၤန့ၣ်လီၤ. ဒ်သိးယတဲမုၢ်ကီးတနၤညါမ့ၢ်ဒၣ်လၢဂီၤလီၤနီၤ, ထံဆးလံနီၤ, အဝဲဒ်သိးလၢအဝဲ ဗိုလ်ချုပ် သဲသုမ့ၢ်ဒၣ်န့ၣ် အိၣ်ခိးလီၤဝဲလံ, ဘၣ်ဂၤဒီးကးဒီး ပှၤဒူတဝီကးဝဲ, ဟဲထီၣ်ဒီဒူၣ်ယၤန့ၣ်, တတဲဒုးသုးပယီၤဒုးဟဲထီၣ်ဒီဒူၣ်လံနီၤ, ဟဲထီၣ်ဒီဒူၣ်ယၤမ့ၢ်သုခးကနၢၤယၤ, ပှၤကညီသုးဖိန့ၣ် အစံးဆၢဝဲဒ်လဲၣ်, ကိးတဂ့ၤ, အိၣ်ခိးခးလီၤအခိၣ်လံနီၤ, ပမိၣ်သးခးကယီလံလံ, မိၣ်သးခးလံ တၢ်ကလုၢ်မ့ၢ်လီၤန့ၣ် ယၤလံတဲဝဲနီၤ, ဘၣ်ဆၣ်ယမိၣ်တၢ်ကလုၢ်တလီၤဒံးဘၣ်န့ၣ် ဒ်သိးလၢ ကအိၣ်ခိးခးတဘျီဃီန့ၣ်, ကထီၣ်ဝဲတဘျုးပာ်ညါလီၤ, လၢဝဲ အမူၤယံၤန့ၣ် လၢတရၢတဘးနာ်က့ၤဝဲ အထီၣ်က့ၤနီၤ, အထီၣ်အိၣ်တနီၤလံ, ဝံၤဘျီဒီး အဝဲအခါဒံးကျဲတဘိဒီး အဝဲကယၢၤထီၣ်ဝဲဒီး အကဟဲထီၣ်ဝဲ မ့ၢ်ထီၣ်ဖဲန့ၣ် မ့ၢ်တဖျိဘၣ်န့ၣ် အကလဲၤထီၣ်လၢသုးက့နွံတဘးန့ၣ်လီၤ. လဲၤလၢသုးက့နွံတဘးနာ်က့ၤ ပှၤအိၣ်ခိးလီၤလၢပှဲၤလံနီၤ, လဲၤဃီ မိၣ်သးသ့ၣ်ညါန့ၣ်နီၤ. အခိၣ်ဃိန့ၣ် အခါအံၤဒီး ဒ်သိးလၢအဝဲဖိဒိၣ်မုၣ်ဖိဂၤန့ၣ် တဲလီၤဝဲထံဆးလီၤနီၤ. အခါသံဖဲ မၠၣ်ဝတံတတီၤန့ၣ် တိာ်ဖၢလၢ်ကမူဒံးနီၤ, နၢ်ဟူလၢယိၤတၢ်ကစီၣ်န့ၣ်ဒီးအဝဲ ဒ်သိးလၢအဝဲ ပှၤကညီသုးပာ်ဖှိၣ်နီၤ, အတဒူၣ်န့ၣ်ဒီး အဝဲလဲၤပျၢ်လီၤလဲၤ drone န့ၣ်နီၤ, drone မ့ၢ်ခံဘ့ၣ်ဝဲန့ၣ်နီၤ, ပိၢ်ဖးလီၤဝဲခံထံၣ်ဖဲန့ၣ် မ့ၢ်အဘၣ်ဘၣ်ဒုး တဲတဘၣ်ဘၣ် နၢ်ဟူကလုၢ်ဒၣ်ဝဲလဲၤကွၢ်ဒီးတဘူၣ်ဘၣ်နီၤ, အဝဲယိၤတၢ်ကစီၣ်န့ၣ်တဲဝဲနီၤ. အအံၤဒုးဒီး ဒ်သိးလၢအဝဲ ပှၤကညီတၢ်ကစီၣ်ဒီး ဒ်သိးလၢအဝဲဖိဒိၣ်မုၣ်ဂၤန့ၣ်တဲဝဲန့ၣ် အခါအံၤဒုး ဖဲမနၤန့ၣ်လီၤနီၤ, ပှၤဆဲးထူလဲၤဘ့ၣ် ခးလၢဘံလံ. အဃိဃိန့ၣ် အဝဲ ဒ်သိးလၢအဝဲကဘီယူၤန့ၣ် အဝဲကဟဲခးတၢ်န့ၣ် အဝဲခးဝဲတသ့ယါလဲၣ် ဒ်သိးမုၢ်ဟါလီၤယဲၢ် မူခိၣ်စူၤထံၣ် ပအိၣ်ဖဲမဲတီၣ်န့ၣ် မူခိၣ်စူၤခဲလၢာ်နီၤ, မူခိၣ်စူၤဃိဃိန့ၣ် အဝဲဘၣ်ကဘီယူၤဟဲသ့ဝဲန့ၣ် ခးဝဲအါယၤစ့ၢ်ကီးနီၤ. ဘၣ်ဆၣ်ဒီးဒ်သိးလၢပှၤအိၣ်တၢ်မဲာ်ညါလံဒီး အိၣ်ခိးဒီးပာ်ဖှိၣ်ဒ်သိးလၢအဝဲ ကီးတရံး အဝဲနဖူ တၢ်တကျါန့ၣ်ဒုး အဝဲန့ၣ်တဲဝဲဒ်လဲၣ် လိၣ်ကိၢ်တက့ၢ်တဲဝဲ, အဝဲအဟဲထီၣ်မီၢ်န့ၣ်ဒုး အဝဲပနီၣ်ဂံၢ်လံန့ၣ် နၢဝဲလံ ထံဆးလံနီၤ. ဘၣ်ဆၣ်ဒီးဘၣ်ပျံၤတမျိုးလၢအဝဲကဘီယူၤန့ၣ်, ကဘီယူၤမ့ၢ်ဟဲတၢၢ်လီၤဘျီဒုး မၤသးအဝဲ မၤသးဆူၣ်ယဲၢ်ဖိနီၤ, အဝဲဟးဆဲးတဘၣ်မးတၢ်ကဘီယူၤချ့နီၤ. မ့ၢ်လၢဟဲထီၣ်လၢနီၢ်ခိၣ်ကျါဒုး ကိၢ်တက့ၢ်တဲဝဲ, ပမိၣ်သးန့ၢ်အသးဆၣ်ကါလံနီၤ, ပကခးဒ်အီၤတုၤလၢန့ၣ်လီၤတဲဝဲ အတဲယၤန့ၣ်မး. ဒ်သိးလၢပယီၤခိၣ်နၢ်န့ၣ်ဒီး အလိၣ်ဝဲတတဲလီၤဒီး ဒ်သိးလၢ မြဝတီနီၤ, မြဝတီဒီး ဒ်သိးလၢကန့ၢ်ကဒါန့ၣ် ဟဲထီၣ်ခးဝဲမးနီၤ, ဒ်သိးလၢအကဲဝဲၤကျိၤ ဒ်သိးလၢအဝဲ စတကံးဝဲၤကျိၤနီၤ, အဝဲပဖံးအီၣ်မၤဒၣ်အဝဲအကျိၤဒိၣ်အဃိဃိန့ၣ်ဝဲ ဟဲထီၣ်ခးကညါ အထီၣ်ဂုၤကဒါမးနီၤ, ကမၤတုၤလၢန့ၣ်လီၤနီၤ. အခါအံၤနၢ်ဟူဒ်သိးလၢအဝဲ တၢ်ကစီၣ်န့ၣ်ဒီးအဝဲ အဒိ ဒ်သိးလၢကဟဲထီၣ်ခးတၢ်န့ၣ် အဝဲ အဃုဝဲပှၤနီၣ်ကဘီယူၤခံဂၤနီၤ, ဒ်သိးလၢနၢ်ဟူန့ၣ် မ့ၢ်အမ့ၢ်မ့ၢ်အသ့ၣ်ညါဘၣ်နီၤ, နၢ်ဟူတဲဝဲဒ်သိးလၢပှၤနီၣ်ကဘီယူၤန့ၣ် တရူးတဂၤ ဒီး Russia န့ၣ်တဂၤနီၤ, ကဟဲနီၣ်ကဘီယူၤန့ၣ် ကဟဲထီၣ်ခးဝဲ မြဝတီနီၤ, ကဟဲထီၣ်ခးတုၤမၤတုၤလၢအလီၤပှီၢ်လီၤနီၤ. ဘၣ်မတၤဒ်လဲၣ် အဝဲသးလီဒိၣ်မးလီၤအခါအံၤ အဝဲဒ်သိးလၢအဝဲစံးဘှါယံအကျိၤဝံၤအဃိဃိန့ၣ် တၢ်တခါန့ၣ်မ့ၢ်တအိၣ်ဒီးအဝဲစံးဘှါယံဒုး ဟးဂီၤဖးဒိၣ်တကွဲးလံနီၤ. မ့မ့ၢ်လၢယတၢ်ထံၣ်ကၠိဒုဒီး အခါအံၤဒုဒီး ကဟဲထီၣ်ဒုး တလီၢ်ကဖျိဒုးကဘၣ် ဘၣ်ဝဲတတီၤဖိယဲၢ်န့ၣ်နီၤ, ကဖျိညီညီဒုး အတညီခွဲးသၣ်ဘၣ်နီၤ, ပှၤအိၣ်ခိးလီၤခိၣ်လၢနပံသးလံ, အခါဒုးကပိၢ်ဖးထီၣ်ဒံးနီၤ, မ့ၢ်ဒ်သိးလၢယတဲလီၤတနၤညါလၢဂီၤဒုး ကပိၢ်ထီၣ်တတဲလၢၤ ဘၣ်ဆၣ်ဒီးပှၤအိၣ်ဖဲဒ်သိးလၢအဝဲ ကၠိဒိနီၤ ကျုတုၤ ကျုတုၤဒီးနဖူ ဒီးကိးတရံးအဘၢၣ်စၢၤန့ၣ်နီၤ, ပှၤအိၣ်ဖဲစဲန့ၣ်အဝဲ ပလီၢ်ဘၣ်သးမး အဝဲ စံၣ်ဘၣ်လံမး, ကကဲထီၣ်တၢ်တတဲလီၤဝဲဒုး အဝဲတကမၣ်ဘၣ်နီၤ, ဒ်သိးလၢမ့ၢ်ယကနၣ်တၢ်ကစီၣ်ဒုး အတပူၤဘၣ်မး, ပိၢ်ဖးထီၣ်တတဲလီၤ. တမူတကိးလၢအဝဲ အအိၣ်ဖဲန့ၣ်ကျါဒီး ပကတဲဘၣ်ဒ်လဲၣ်နီၤ, ဒီပုၢ်ဝဲၢ်အိၣ်ဖဲန့ၣ်ကျါဒီး နသုဒီးပူၤဖျဲးဒၣ်ဝဲနီၤ, စံၣ်ဘၣ်စဲးသ့လံနီၤခါနီၤ. ဝံၤဘျီကဒီး ပှၤသုးဖိအိၣ်ဖဲတၢ်မဲာ်ညါကျါန့ၣ်ဒီး အတဲပာ်ဝဲက့ၤ, အတၢ်လီၢ်ဒုးဒီး နသုတလိၣ်ဟးလိာ်ကွဲလၢၤဘၣ်နီၤ, ပှၤအိၣ်ဘူးဖဲန့ၣ်ကျါန့ၣ်နီၤ, မ့ၢ်ဟးလိာ်ကွဲဒုး ဘၣ်သ့ၣ်သ့ၣ်ဒီး တၢ်ဒုးမ့ၢ်ကဲထီၣ်ဒုး အဝဲ တၢ်ကီတၢ်ခဲကအိၣ်လၢနသုဂီၢ်မးနီၤ, အတဲပလီၢ်ဘၣ်ဝဲလံ. ယဆိကမိၣ်ဒုးဒီး ပှၤအိၣ်ဖဲဘူးကျါဒုးဒီး နတတဲပလီၢ်ဘၣ်နာ်က့ဒီး အပလီၢ်ဘၣ်သးကယီၤလံဂၤန့ၣ်, တၢ်သံဒီးပှၤပျံၤဝဲကိးဂၤဒဲးနီၤမ့ၢ်ဧါ. အဃိဃိန့ၣ်ဒီး ယဆိကမိၣ်ဒီးအခါဒီး ပလီၢ်သးလဲၤဖးယံာ်လံဂၤန့ၣ်နီၤ, ပှၤတသ့ၣ်ညါဘၣ်နီၤ. ဒ်သိးလၢ ပတဲဒိန့ၣ်လၢတၢ်ခူသူၣ်ပူၤန့ၣ်ဒီး အိၣ်ဒီဒူၣ်ဒဲးဝဲ, ပှၤတအဲၣ်တဲဝဲန့ၣ် အိၣ်ဒီဒူၣ်န့ၣ်နီၤ. မ့ၢ်တဲ တၢ်တလဲၤသးအဝဲတုၤဒံးဝဲန့ၣ် နမ့ၢ်တဲဆိပှၤမ့ၢ်သ့ၣ်ညါဒီး အဝဲအကွၢ်စးနီၤ. ပှၤတအဲၣ်တဲဝဲန့ၣ် အိၣ်ဒီဒူၣ်ဒဲးန့ၣ် နမ့ၢ်တတဲဘၣ်တဲဘၣ်ကဖိရ့ဖိရ့ယါလီၤနီၤ. ထံဆါလီၤဝဲန့ၣ်နီၤ. ဘၣ်ဆၣ်ဒီးပှၤကညီသုးဖိလၢယဆိကမိၣ်ဒီး ဘၣ်ဂၤန့ၣ်တဲဝဲ ခး မ့ၢ်ဟဲထီၣ်န့ၣ်ခးနီၤ. အဝဲလ့ၣ်ဂီၢ်ဒီးပဃ့ဃ့ဘါသုနီၤ. ဒ်သိးလၢအဝဲဖိဒိၣ်မုၣ်ဖိဂၤန့ၣ်ဒီး အဝဲအိၣ်လၢအဝဲ ဘီကီးန့ၣ်နီၤ. ဘၣ်ဆၣ်ဒီးဒ်သိးလၢတၢ်မၤစၢၤဟဲလၢကီၢ်ချၢနာ်က့ဒီး အဝဲမၤစၢၤလီၤန့ၣ် အဝဲ ပှၤကီၢ်သူလ့ၤဖိန့ၣ်နီၤ. မ့ၢ်ကျိချံသဝၣ်သးဘၣ်ဂၤန့ၣ် ဃ့ထီၣ်ဝဲ uniform နီၤ. လၢအဝဲ မတၤဒ်လဲၣ်, သုးက့တၢတဖၣ်န့ၣ်ဒီး ဃ့ထီၣ်ဝဲ uniform ဒီဒူၣ်ညါနီၤ. တၢ်မနုၤ အဝဲမၤစၢၤဝဲက့ၤနီၤ ဖိဒိၣ်မုၣ်ဂၤန့ၣ်နီၤ. ဝံၤဘျီဒီး တခီပူၤခီဖံးန့ၣ် အဝဲမၤစၢၤအီၤကိးမုၢ်နံၤလီၤနီၤ. မ့မ့ၢ်လၢယတၢ်ထံၣ်ကၠိဒုဒီး အခါအံၤဒုဒီး ကဟဲထီၣ်ဒု တလီၢ်ကဖျိဒုကဘၣ် ဘၣ်ဝဲတတီၤဖိယဲၢ်န့ၣ်နီၤ. မ့ၢ်ကဖျိညီညီဒု အတညီခွဲးသၣ်ဘၣ်နီၤ. ပှၤအိၣ်ခိးလီၤခိၣ်လၢနပံသးလံ. အခါဒုကပိၢ်ဖးထီၣ်ဒံးနီၤ. မ့ၢ်ဒ်သိးလၢယတဲလီၤတနၤညါလၢဂီၤဒု ကပူၤထီၣ်တဲာ်တဲာ်လီၤ ဘၣ်ဆၣ်ဒီးပှၤအိၣ်ဖဲဒ်သိးလၢအဝဲ ကၠိဒူနီၤ ကျုတုၤ ကျုတုၤဒီးနဖူ ဒီးကိးတရၢ်အဘၢၣ်စၢၤန့ၣ်နီၤ, ပှၤအိၣ်ဖဲစဲန့ၣ်န့ၣ် အဝဲ ပလီၢ်ဘၣ်သးမး အဝဲ စံၣ်ဘၣ်လံမး, ကကဲထီၣ်တၢ်တဲာ်လီၤဝဲဒုး, အဝဲတကမၣ်ဘၣ်နီၤ, ဒ်သိးလၢမ့ၢ်ယကနၣ်တၢ်ကစီၣ်ဒုး အတပူၤဘၣ်မး, အိၣ်ဖးထီၣ်တဲာ်လီၤ. တမူတကိးလၢအဝဲ အအိၣ်ဖဲန့ၣ်ကျါဒီး ပကတဲဘၣ်ဒ်လဲၣ်နီၤ, ဒီပုၢ်ဝဲၢ်အိၣ်ဖဲန့ၣ်ကျါဒီး နသုဒီးပူၤဖျဲးဒၣ်ဝဲနီၤ, စံၣ်ပာ်စၢၤသ့လံနီၤခါနီၤ. ဝံၤဘျီကဒီး ပသုးဖိအိၣ်ဖဲတၢ်မဲာ်ညါကျါန့ၣ်ဒီး အတဲဘၣ်ဝဲက့ၤ, အတၢ်လီၢ်ဒုးဒီး နသုတလိၣ်ဟးလိာ်ကွဲလၢၤဘၣ်နီၤ, ပှၤအိၣ်ဘူးဖဲန့ၣ်ကျါန့ၣ်နီၤ, မ့ၢ်ဟးလိာ်ကွဲဒုး ဘၣ်သ့ၣ်သ့ၣ်ဒီး တၢ်ဒုးမ့ၢ်ကဲထီၣ်ဒုး အဝဲ တၢ်ကီတၢ်ခဲကအိၣ်လၢနသုဂီၢ်မးနီၤ, အတဲပလီၢ်ဘၣ်ဝဲလံနီၤ, ယဆိကမိၣ်ဒုးဒီး ပှၤအိၣ်ဖဲဘိကျါဒုးဒီး နတတဲပလီၢ်ဘၣ်နာ်က့ဒီး အပလီၢ်ဘၣ်သးကယီၤလံဂၤန့ၣ်, တၢ်သံဒီးပှၤပျံၤဝဲကိးဂၤဒဲးနီၤမ့ၢ်ဧါ, အဃိန့ၣ်ဒီး ယဆိကမိၣ်ဒီးခါဒီး ပလီၢ်သးလဲၤဖးယံာ်လံဂၤန့ၣ်နီၤ, ပတသ့ၣ်ညါဘၣ်နီၤ, ဒ်သိးလၢ ပတဲဒိးန့ၣ်လၢတၢ်ခူသူၣ်ပူၤန့ၣ်န့ၣ် အိၣ်ဒီဒူၣ်ဒဲးဝဲ, ပှၤတအဲၣ်တဲဝဲန့ၣ် အိၣ်ဒီဒူၣ်န့ၣ်နီၤ, မ့ၢ်တဲ တၢ်တလဲၤသးအဝဲတုၤဒံးဝဲန့ၣ် နမ့ၢ်တဲဆိပှၤမ့ၢ်သ့ၣ်ညါဒီး အဝဲအကွၢ်ကးနီၤ, ပှၤတအဲၣ်တဲဝဲန့ၣ် အိၣ်ဒီဒူၣ်ဒဲးန့ၣ် နမ့ၢ်တတဲဘၣ်တဲဘၣ် ဖိရံဖိရံယလီၤနီၤ, ထံဆါလီၤဝဲန့ၣ်နီၤ, ဘၣ်ဆၣ်ဒီးပှၤကညီသုးဖိလၢယဆိကမိၣ်ဒီး ဘၣ်ဂၤန့ၣ်တဲဝဲ ခး မ့ၢ်ဟဲထီၣ်န့ၣ်ခးနီၤ, အဝဲလ့ၣ်ဂီၢ်ဒီးပဃ့ၢ်ဘါသုနီၤ, ဒ်သိးလၢအဝဲဖိဒိၣ်မုၣ်ဖိဂၤန့ၣ်ဒီး အဝဲအိၣ်လၢအဝဲ ဘီကီးန့ၣ်နီၤ, ဘၣ်ဆၣ်ဒီးဒ်သိးလၢတၢ်မၤစၢၤဟဲလၢကီၢ်ချၢနာ်က့ဒီး အဝဲမၤစၢၤလီၤန့ၣ်, အဝဲ ပှၤကီၢ်သူလ့ၤဖိန့ၣ်နီၤ, မ့ၢ်ကျိချံသဝၣ်သးဘၣ်ဂၤန့ၣ် ဃ့ထီၣ်ဝဲ uniform ဧါနီၤ, လၢအဝဲ မတၤဒ်လဲၣ်, သုးက့တၢတဘၣ်န့ၣ်ဒီး ဃ့ထီၣ်ဝဲ uniform ဒီဒူၣ်ညါနီၤ, တၢ်မနုၤလဲၣ် အဝဲမၤစၢၤဝဲနီၤ ဖိဒိၣ်မုၣ်ဂၤန့ၣ်နီၤ, ဝံၤဘျီဒီး ခီၣ်ဖူခီၣ်ဖံးန့ၣ် အဝဲ မၤစၢၤအီၤကိးမုၢ်နံၤလီၤနီၤ. ဝံၤဘျီတခါဒီး ဒ်သိးလၢအတဲဝဲအသိးန့ၣ်နီၤ, အဝဲ ပယီၤပဒိၣ်န့ၣ်နီၤ, အဟဲဃ့ဝဲဒ်သိးလၢအဝဲ လၢကီၢ်ကၠီၣ်တဲၣ်ပူၤနီၤ, ကဟဲကၠီၤလီၤဒီးကဘီယူၤနီၤ, မ့ၢ်ဝံၤဒီးအဝဲဟဲ ဆိကမိၣ်ကဘီယူၤမ့ၢ်ဟဲတုၤလၢကီၢ်ကၠီၣ်တဲၣ်ပူၤဒီး ကမၤလီၤပှီၢ်ဝဲ မၠၣ်ဝတံၣ်တဲတဲလီၤနီၤ, ဘၣ်ဆၣ်ဒီးကီၢ်ကၠီၣ်တဲၣ်အခိၣ်နၢ်ဒုဒီး အတူၢ်လဲၤခီၣ်ဆၢဝဲအဲၣ်ဘူၣ်ဘၣ်, မ့ၢ်ကွၢ်ထံထံဒီး ဒ်သိးလၢအဝဲ ကီၢ်ကၠီၣ်တဲၣ်ဖိ ဒ်သိးလၢပှၤကမျၢၢ်ဖိဒုဒီး တအဲၣ်ဒိးက့ၤဘၣ်နီၤ, ပှၤကညီလၢကမၤအၢမၤသီတၢ်တဂၤန့ၣ်ဒီး အဝဲ ကဟဲအိၣ်လၢပအိၣ်ဒီး ပမ့ၢ်တူၢ်လိာ်ခီၣ်ဆၢဒီး အတကမၣ်မးနီၤ, ဒ်သိးလၢအထံဖိကီၢ်ဖိနာ်က့ ယိၤကၠီၣ်တဲၣ်အထံဖိကီၢ်ဖိန့ၣ် အတအဲၣ်ဒိးဝဲခဲလၢာ်နီၤ တၢ်ကန့ၣ်နီၤ, တၢ်တဘၣ်မနုၤန့ၣ် နကလဲၤအဲၣ်ဒိးဒ်လဲၣ်နီၤ, မ့ၢ်သ့မ့ၢ်ဘၣ်န့ၣ် မ့ၢ်မၤစၢၤမ့ၢ်သ့န့ၣ် မၤစၢၤလၢဝဲ ပှၤလိၣ်အဝဲတၢ်လၢကပီၤကျါန့ၣ်နီၤ, ဒ်သိးလၢအဝဲ ပမၤတၢ်အၢတၢ်သီကျါန့ၣ်ဒီး ဆိကမိၣ် မၤစၢၤဝဲယ့ၢ်တဂ့ၤနီၤ, ပကဆီၣ်ဆၢဝဲယၤန့ၣ်နီၤ, ယဆိကမိၣ်ဒီးယိၤဒီးအနၢ်ဘၣ်ပိာ်မးနီၤ. ဘၣ်ဆၣ်ဒီးတမူတကိးသ့ၣ် ယတဲမုၢ်ကီးတလၢာ်ဒံးဘၣ်နီၤ, ဒီးကါလၢဟဲထီၣ်န့ၣ် အခိၣ် 30 အခိၣ် 30 လၢဘျဲၣ်န့ၣ်နီၤ, အဝဲဒ်သိးလၢဟဲထီၣ်တီထီၣ်ဝဲပှၤသုးဖိဝဲ သုးမီၤစိရိၤန့ၣ်နီၤ, ကဟဲထီၣ်အဝဲ လူၤအဝဲ ဟဲထီၣ်အဝဲ ကဟဲထီၣ်ခးဝဲမၠၣ်ဝတံၣ်နီၤ, ကဟဲထီၣ်လူၤဝဲဒၣ်အတကိးလၢအဝဲအိၣ်တိၤဖလး စဖါစီၤကျါန့ၣ်နီၤ, ဟဲထီၣ်မၤစၢၤဝဲ, ဘၣ်ဆၣ်ယမိၢ်ဟဲထီၣ်တုၤတဝဲဒီးကဘၣ်ဒိလဲၣ်နီၤ, လၢကျဲတီလိၤန့ၣ် ဟဲထီၣ်တဖျိဘၣ်, လဲၤတပူၤပူၤတဖျိဘၣ်ခါန့ၣ် တညီဘၣ်ပာ်ပ့ၤဃာ်လၢာ်လံနီၤ, အဃိသတးန့ၣ် ဘၣ်ဆၣ်ဒီးတမူတကိးသ့ၣ်န့ၣ် ယဟဲတဲပလီၢ်ဘၣ်စဲးဝဲဒီးပှၤအဝဲဒ်သိးလၢကိၢ်ကိၢ်လၢာ်လၢာ်ယါဒီး ပှၤကညီဖိဒီးသ့ၣ်ညါလၢမ့ၢ်ချ့ကဲန့ၣ် ဒ်သိးလၢအကပလီၢ်ပဒီသး ချ့ဒၣ်ဝဲတစဲးဖိနီၤ, ဒ်သိးလၢထံၣ်ဘၣ်တၢ်အၢတၢ်သီတဂ့ၤနီၤ, ဘၣ်ဆၣ်ဒီးအဝဲ ဆိကမိၣ်လၢ တနၤညါယဟဲတဲလီၤဝဲတၢ်ကစီၣ်ဒီး ယတဲဟူဘၣ်ဒ်သိးလၢပုၢ်ဖိဝဲၢ်ဖိအိၣ်ဘူးဒီးဝဲ အကီၢ်ကလံးနဖူ ကၠိဒိတၢ်ကျါန့ၣ် အဘၢၣ်စၢၤ ပှၤဒူသဝီဖဲအိၣ်ဖဲန့ၣ်ကျါန့ၣ်ဒီး အဝဲဒ်သိးလၢ ကကီကခဲအခိၣ်ဃိန့ၣ် ဟဲတဲဟူဘၣ်စဲးဖိနီၤ, ဒီးမ့ၢ်နၢ်ဟူလီၤတၢ်ကစီၣ်လၢဒီးအဝဲသုးက့ၤသုသးစဲးဖိနီၤ, ပကတဲယါန့ၣ်နီၤ. ဘၣ်ဆၣ်ဒီးအဝဲ တၢ်ကကဲထီၣ်သးဒ်လဲၣ်, ခါဆူညါတၢ်ကမၤသးဒ်လဲၣ်န့ၣ်ဒီး ပကအိၣ်ခိးကွၢ်ဒီးတထံၣ်လီၤနီၤ တမူတကိးနီၤ, ဒ်သိးလၢပမ့ၢ်နၢ်ဟူဒီး ပကဟဲတဲလီၤဘၣ်တမူတကိးကကွ့လီၤနီၤ, ဘၣ်ဆၣ်ဒီးကဲ video ဒီးဆိကမိၣ်ပကမၤကတၢၢ်မီၢ်လီၤနီၤ, တမူတကိးလၢလဲၤကွၢ်ပတၢ်ဂီၤမူ တမူတကိးလၢ ကွၢ် ဆီၣ်ထွဲဘၣ်နီၤ, တမူတကိးလၢဟ့ၣ်ဂံၢ်ဘါဘၣ်န့ၣ် ပစံးဘျုးစံးဖှိၣ်သုတလၢတကၠိနီၤ, ဘၣ်ဆၣ်ဒီး like, share, subscribe န့ၣ် တၢ်ပ့ၤနီၣ်တဂ့ၤနီၤ, တမူတကိးနီၤ, ဃ့ကညးဘၣ်သုစဲးဖိနီၤ, ဘၣ်ဆၣ်ဒီးကဲ FC ကိးဂၤကိးဂၤနီၤ, ပတတဲအါတဲထီလၢၤဘၣ်နီၤ, ကဲ နသုကိးဂၤကိးဂၤဒဲးနီၤ, မၤသ့အီၣ်အိၣ်အိၣ်ဆူၣ်ချ့လၢကိးဂၤဒဲး.